ဟါလၢအဂ့ၤ တမူတကိးသ့ၣ်တဖၣ်နီၤ, တနံၤညါအံၤ ယအိၣ်ဒီးကီၢ်ချၢအတၢ်ကစီၣ်တခါကဒီးလံ အဲၣ်ဒိးဟဲဒုးသ့ၣ်ညါတမူတကိးသ့ၣ်တဖၣ်န့ၣ်လီၤ. ကီၢ်ချၢအတၢ်ကစီၣ်န့ၣ် ဘၣ်ထွဲဘၣ်ဃးလီၤအသးဒီးအဲကလံး ဒီး Iran အဂ့ၢ်အကျိၤန့ၣ်လီၤ. တဲဝဲဒၣ်ဒ်အံၤ ယဟံးန့ၢ်လၢ Thairath အတၢ်ကစီၣ် ကွဲးလီၤဝဲဒၣ်ဖဲမဟါတနံၤနီၤ ဖဲ 16 နွံ 2019 ကွဲးဝဲဒၣ်ဖဲမုၢ်ထူၣ်ထီၣ် 11 နၣ်ရံၣ် 55 ပနံးန့ၣ်လီၤ. အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်ဒ်အံၤ လၢယိၤတၢ်ကတိၤန့ၣ် တဲဝဲဒၣ်လၢ เครียดหนัก พบเรืออิหร่านดักรอบึ้ม เรือรบอังกฤษลำที่สอง ส่งมาอ่าวเปอร์เซีย လၢပှၤကညီကျိာ်န့ၣ် တဲဝဲဒၣ် တၢ်ဂ့ၢ်တၢ်ကျိၤဖဲန့ၣ်န့ၣ် ဖ့ၣ်ဆၢထီၣ်ဒိၣ်မး မ့ၢ်လၢ Iran အကဘီဒုးသုးတဘ့ၣ် အိၣ်ခိးဝဲဒၣ်အဲကလံးအကဘီဒုးသုးခံဘ့ၣ်တဘ့ၣ် ကဘီထံဒုးသုးခံဘ့ၣ်တဘ့ၣ် လၢကဟဲဝဲဒၣ်ဖဲပၢၢ်စံယါအပီၣ်လဲၣ်န့ၣ်လီၤ. Iran အကဘီန့ၣ်အိၣ်ခိးပာ်စၢၤဝဲဒၣ် အဲကလံးအကဘီဒုးသုးခံဘ့ၣ်တဘ့ၣ်န့ၣ်အခိၣ်တဲဝဲဒၣ်. အဃိသတးဒီးန့ၣ် တၢ်ဂ့ၢ်တၢ်ကျိၤန့ၣ် တဲဝဲဒၣ် ကွဲးကဒီးဆူမဲာ်ညါ တဲဝဲဒၣ်လၢအဲကလံးန့ၣ် ကတဲာ်ကတီၤထီၣ်သးလၢအပတီၢ်ထီကတၢၢ် ready ထီၣ်သးလၢပကတဲဒ်မးလၢအပတီၢ်ထီကတၢၢ်လီၤ. ဘၣ်မနုၤအဃိသတးလဲၣ် တဲဝဲဒၣ်ထံၣ်ဝဲဒၣ်လၢ Iran အကဘီထံတဘ့ၣ် လၢပၣ်ဃုာ်ဝဲဒၣ်ဒီး အဝဲဒၣ်မ့ၣ်ပိၢ်သ့ၣ်တဖၣ်န့ၣ် အါအါဂီၢ်ဂီၢ် ဒီးကျိသ့ၣ်တဖၣ်န့ၣ် ဒီဒူၣ်ဒီထၢလၢကဘီတဘ့ၣ်အပူၤန့ၣ် အိၣ်ခိးသူၣ်ဝဲဒၣ်လၢပီၣ်လဲၣ်ဂီၤအပူၤ ယိၤတဲဝဲဒၣ်လၢ ซุ่มซ่อนในทะเลแดง ကျဲလၢတဲဝဲဒၣ် ကျဲလၢအဲကလံးအကဘီဒုးသုးကိးဝဲဒၣ် HMS Duncan ကဲဝဲဒၣ်ကဘီဒုးသုးဖးဒိၣ်ခံဘ့ၣ်တဘ့ၣ် လၢအဲကလံးကဆှၢနုာ်ဃီၤဝဲဒၣ်လၢ ပၢၢ်စံယါ အတၢ်ပီၣ်လဲၣ်ပၢၢ်စံယါ လၢကလဲၤဘၣ်ဝဲဒၣ်ကျဲဖဲန့ၣ်န့ၣ်လီၤ. ဖဲ 16 နွံ 2019 န့ၣ် website Mirror အဝဲဒၣ်ပာ်ဖျါထီၣ်ဝဲဒၣ်လၢအဲကလံးအသုးခိၣ်ကျၢၢ်သ့ၣ်တဖၣ် အသုးသ့ၣ်တဖၣ်န့ၣ် เผยกองทัพอังกฤษสั่งทหารประจำ တဲဝဲဒၣ်လၢအဲကလံးန့ၣ် မၢလီၤဝဲဒၣ်အသုးလၢအအိၣ်ဝဲဒၣ်လၢကဘီဒုးသုးဖးဒိၣ် HMS Duncan အပူၤသ့ၣ်တဖၣ်န့ၣ် မ်ကကတဲာ်ကတီၤဃာ်သး ကိးဂၤဒဲးတထံၣ်ဃီ, ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်ထံၣ်ဝဲဒၣ်လၢ Iran အကဘီဒုးသုးတဘ့ၣ် အိၣ်ခိးသူၣ်တၢ် ဖဲပီၣ်လဲၣ်ဂီၤအပူၤန့ၣ်လီၤ. အဃိသတးဒီးန့ၣ် တဲဝဲဒၣ်ဘၣ်တဘၣ်န့ၣ် Iran အကဘီထံတဘ့ၣ်အံၤန့ၣ် ကနုာ်လီၤ မၤပိၢ်ဖးဝဲဒၣ်အဲကလံးအကဘီဒုးသုးလၢပကိးလၢ HMS Duncan တဘ့ၣ်အံၤန့ၣ် ဘၣ်မနုၤအဃိသတးလဲၣ် အဲကလံးကဘီတဘ့ၣ်အံၤန့ၣ် Duncan တဘ့ၣ်အံၤန့ၣ် ကဘၣ်လဲၤခီဖျိဝဲဒၣ်တၢ်လီၢ်ကိးဝဲဒၣ်လၢပၢၢ်စံယါအပီၣ်လဲၣ်န့ၣ်လီၤ. ခီပညီန့ၣ် ကဘၣ်လဲၤဝဲဒၣ်ဖဲပီၣ်လဲၣ်ဂီၤန့ၣ်သုန့ၣ် ကလဲၤကဒီးဝဲဆူပၢၢ်စံယါအပီၣ်လဲၣ်န့ၣ် အဃိသတးဒီးန့ၣ် ဘၣ်ယိၣ်ဝဲဒၣ်လၢ Iran န့ၣ် ကသူဝဲဒၣ် ပကတဲတ့ၢ်မးလၢ remote control ကမၤပိၢ်ထီၣ်ဝဲဒၣ်အကဘီတဘ့ၣ်အံၤသ့ၣ်သ့ၣ် ခီပညီဖဲအဝဲအဲကလံးအကဘီ Duncan တဘ့ၣ်အံၤလဲၤဘူးထီၣ်န့ၣ် ဘၣ်တဘၣ်အသုဝဲသ့ၣ်တဖၣ်န့ၣ် ကမၤပိၢ်ဖးထီၣ်ဘၣ်ဖုးဝဲဒၣ် ဒ်သိးဒီးအဲကလံးအကဘီဒုးသုးဖးဒိၣ် HMS Duncan တဘ့ၣ်အံၤန့ၣ် ကပိၢ်ဖးသးဒီးဟးဂူာ်ဟးဂီၤဝဲဒၣ်ဖဲပီၣ်လဲၣ်ဂီၤအပူၤန့ၣ်လီၤ. Mirror ပာ်ထီၣ် Mirror အတၢ်ကစီၣ်ပာ်ဖျါထီၣ်ကဒီးဝဲဒၣ်လၢ Iran တဲဝဲဒၣ်လၢအပူၤကွံာ်လၢညါလံ တဲဝဲဒၣ်လၢ သးကမၤကၣ်ကဒါက့ၤအဲကလံး, အဲကလံးန့ၣ် မ့ၢ်တဟ့ၣ်က့ၤသးကဘီတီသိတဘ့ၣ်ဃီလၢကိးလၢ Grace 1 ဘၣ်န့ၣ် သးကမၤကၣ်ကဒါက့ၤအဲကလံးသပှၢ်ကတၢၢ်န့ၣ်လီၤ. ဒ်သိးဒီးယတဲတ့ၢ်လံလံညါလီၤနီၤ, အဝဲဒၣ်အဲကလံး ဟံးန့ၢ်ဆူၣ်ဝဲဒၣ် Iran အကဘီတီသိတဘ့ၣ်အံၤန့ၣ် ကဘီထံဖးဒိၣ်တီသိ Grace 1 တဘ့ၣ်အံၤန့ၣ် လၢတၢ်လီၢ်ပကိးလၢ Gibraltar, တၢ်လၢ Gibraltar န့ၣ် အကဲဝဲဒၣ်အဲကလံးအတၢ်လီၢ်တက့လၢအိၣ်လၢပီၣ်လဲၣ်ပူၤ, အိၣ်စ့ၢ်ကီးဒီး သုးမုၢ်သံၣ်ဘိ အိၣ်စ့ၢ်ကီးဒီးပှၤကမျၢၢ်ဖဲဖဲန့ၣ်စ့ၢ်ကီး, အဃိသတးဒီး Iran န့ၣ် အသးတမုာ်ဘၣ် လၢအဲကလံးဟံးဃာ် အကဘီထံတဘ့ၣ်န့ၣ် အကဘီထံလၢအတီသိတဘ့ၣ်န့ၣ် ဒီးဃ့ဝဲဒၣ်လၢအဲကလံးန့ၣ် ကပျၢ်ကွံာ်ဝဲဒၣ်အကဘီတီသိတဘ့ၣ်န့ၣ် ဘၣ်ဆၣ်နာ်က့ အဲကလံးတကနၣ်အီၤဘၣ်. အဲကလံးတကနၣ်အီၤဘၣ်. အဃိသတးဒီး စးထီၣ်ဖဲန့ၣ်အဝံၤလီၢ်ခံန့ၣ် တဲဝဲဒၣ် တၢ်ဖ့ၣ်ဆၢလၢ Iran ဒီးအဲကလံးသ့ၣ်တဖၣ်အဘၢၣ်စၢၤန့ၣ် ဖ့ၣ်ဆၢဒိၣ်ထီၣ်ဝဲဒၣ်ရုၢ်ရုၢ်န့ၣ်လီၤ. တၢ်ဖ့ၣ်ဆၢအဘျီဝဲန့ၣ် တဲဝဲဒၣ်ဒ်သိးဒီးယတဲလၢအပူၤကွံာ် အဝဲ Iran န့ၣ် ကဂုာ်ဆူၣ်ဝဲဒၣ်အဝဲအဲကလံးအကဘီတဘ့ၣ် ဘၣ်ဆၣ်သနာ်က့ လၢခံန့ၣ် အဲကလံးအကဘီဒုးသုးဖးဒိၣ်ပကိးလၢ HMS Montrose တဘ့ၣ်န့ၣ် ဘၣ်လဲၤ ပကတဲသ့မးလၢကဟုကယာ်ဝဲဒၣ်ကဘီတဘ့ၣ်န့ၣ် ဒ်သိးဒီး Iran သုတဟံးဃာ်ဝဲဒၣ်အဂီၢ်တဂ့ၤန့ၣ်လီၤ. အဃိသတးဒီးန့ၣ် တၢ်ဂ့ၢ်လၢအကဲထီၣ်သးသ့ၣ်တဖၣ်အံၤန့ၣ် ပထံၣ်ဘၣ်လၢဒ်သိးဒီးအမဲရကၤသနာ်က့တဲဝဲဒၣ် ဆှၢဃီၤဝဲဒၣ်အသုးမုၢ်သံၣ်ဘိ ယိၤတဲဝဲဒၣ်လၢ ลำเลียงพลแบบสะเทินน้ำสะเทินบก ကဘီထံလၢ ပကတဲဒ်လဲၣ် ကဘီဖိမ့ၢ်ဂ့ၤ ကဘီဒိၣ်မ့ၢ်ဂ့ၤသ့ၣ်တဖၣ်န့ၣ် လဲၤဝဲဒၣ်ဆူ တၢ်လီၢ်လၢပကတဲတ့ၢ်မး လၢအမဲရကၤအတၢ်ဘၣ်ဘျုးသ့ၣ်တဖၣ်အလီၢ်န့ၣ်သ့န့ၣ် ဆှၢဃီၤဝဲဒၣ်အသုးမုၢ်သံၣ်ဘိမ့ၢ်ဂ့ၤ တၢ်စုတၢ်ကဝဲၤသ့ၣ်တဖၣ်မ့ၢ်ဂ့ၤ လၢအပူၤကွံာ်သနာ်က့ အဝဲအမဲရကၤနာ်က့န့ၣ် ဆှၢဃီၤဝဲဒၣ် အကဘီဒုးသုးဖးဒိၣ် USS Abraham Lincoln လၢတၢ်လီၢ်အဝဲန့ၣ်လံ တဲဝဲဒၣ် လဲၤဝဲဒၣ်ဒ်သိးဒီး ကလဲၤကဟုကယာ်ဝဲဒၣ်အမဲရကၤအတၢ်ဘၣ်ဘျုးသ့ၣ်တဖၣ်လၢ Persia အတၢ်ပၢသ့ၣ်တဖၣ်အပူၤန့ၣ်လီၤ. ထံကီၢ်ဖဲန့ၣ်န့ၣ် အိၣ်တဘျုးဘ့ၣ်ညါ Iraq, Iran, Kuwait, တၢ် Syria မတၤဒ်လဲၣ်သ့ၣ်တဖၣ်န့ၣ် ဖဲတၢ်တခွံၣ်တၢ်တခီၣ်န့ၣ် အမဲရကၤသနာ်က့ လဲၤဆှၢဃီၤအသုးလံ ဒီးအဲကလံးသနာ်က့န့ၣ် လဲၤဃုာ်ဝဲဒၣ်ဖဲန့ၣ်စ့ၢ်ကီးန့ၣ်လီၤ. အဃိသတးဒီးန့ၣ် တဲဝဲဒၣ်တၢ်လဲၤဖဲန့ၣ်န့ၣ် ဒ်သိးဒီး ကလဲၤကဟုကယာ်ဝဲဒၣ်အသုဝဲသ့ၣ်တဖၣ်အထံကီၢ်တၢ်ဘၣ်ဘျုးဘၣ်ဖှိၣ်န့ၣ်လီၤ. ဘၣ်ဆၣ်နာ်က့တၢ်လၢအရ့ဒိၣ်ကတၢၢ်န့ၣ် Iran တဲဝဲဒၣ်လၢ အဝဲဒၣ် အဝဲန့ၣ်အဲကလံးဆိကမိၣ်တယာ်ဝဲဒၣ်မ့ၢ်နီၤ လၢထံၣ်ဝဲဒၣ် Iran အကဘီဒုးသုးတဘ့ၣ်န့ၣ် အိၣ်ခူသူၣ်တၢ်ဖဲပီၣ်လဲၣ်ဂီၤန့ၣ် ဘၣ်တဘၣ်န့ၣ် တဲဝဲဒၣ်ကခိးမၤဟးဂီၤဝဲဒၣ်အဲကလံး အကဘီထံဖးဒိၣ် HMS Duncan တဘ့ၣ်န့ၣ်လီၤ. အဃိသတးဒီးအဝဲန့ၣ် ပကဘၣ်ခိးကွၢ်ဒံးနီၤ ကီၢ်ခံဘ့ၣ်အတၢ်ဖ့ၣ်ဆၢန့ၣ် မ့ၢ်ကလဲၤကတၢၢ်ကတၢၢ်က့ၤဖဲလဲၣ် ဘူးဘူးကယါလိာ်သး ဘူးဘူးကယါလိာ်သးဖဲန့ၣ်န့ၣ် တဘျီခံဘျီညါလံ. အဃိသတးဒီးအဝဲန့ၣ် မ့ၢ်တၢ်လၢ အလီၤသးအုးအလီၤဘၣ်ယိၣ်တခါ ဘၣ်မတၤလဲၣ် တၢ်ဒုးမ့ၢ်ကဲထီၣ်ဘၣ်ဖုးဖဲဟီၣ်ကဝီၤအဝဲန့ၣ် တၢ်လၢကပိာ်ထွဲထီၣ်အခံသပှၢ်ကတၢၢ်တထံၣ်ဃီန့ၣ် သိလၢယိၤကီၢ်သနာ်က့ အပှ့ၤကဒိၣ်ထီၣ်တထံၣ်ဃီလီၤ. ချ့မးတၢ်လၢယိၤကီၢ်တဘ့ၣ် မ့မ့ၢ်လၢသိပှ့ၤထီၣ်န့ၣ် ယိၤကီၢ်န့ၣ် ထီၣ်ချ့ကတၢၢ် တၢ်မ့ၢ်ကဲထီၣ်လၢန့ၣ်တပၤ တကၠိဖိလီၤ လၢယိၤကီၢ်န့ၣ် သိပှ့ၤထီၣ်လီၤ. မ့မ့ၢ်လၢတၢ်မ့ၢ်ဘၣ်ဂီၢ်လၢန့ၣ်န့ၣ် သိပှ့ၤတလီၤနီတဘျီလၢၤဘၣ် လိၤလိၤကလီၤန့ၣ် ပှၤဧၢ မၤယံာ်မၤနီၢ်အသး အဃိသတးဒီးအဝဲန့ၣ် တၢ် ပကတဲတ့ၢ်မးဘၣ်ဃးဒီးသိဂ့ၢ်အချါဂ့ၢ်န့ၣ် ဘၣ်ပိာ်ထွဲလိာ်သးဟီၣ်ခိၣ်ဒီတဖျၢၣ်ညါလီၤ. အဃိသတးဒီးန့ၣ်ဒီး ပဝဲဒၣ်ပအိၣ်လၢကီၢ်ကၠီၣ်တဲၣ်သနာ်က့ ပဘၣ်ခိးကွၢ်တၢ်ကစီၣ်ဘၣ်ဃးဒီးကီၢ်ချၢအတၢ်ကစီၣ်သ့ၣ်တဖၣ်အံၤ ဒ်အံၤစ့ၢ်ကီးန့ၣ်လီၤ. တနံၤညါအံၤပာ်ဖျါထီၣ်ဆိပာ်စၢၤပှဲၤအံၤလီၤ. တၢ်ဘျုးလီၤ.